နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးဘၣ်လၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်ယိၣ်ဒီးတၢ်ကစီၣ်တခါ, ဒီးတၢ်ကစီၣ်တခါန့ၣ်ဒုး ယအဲၣ်ဒိးဒုးသ့ၣ်ညါတံၤသကိးသ့ၣ်တဖၣ်စ့ၢ်ကီးဒီး ယဆိကမိၣ်သးပှၤလၢအဖးတၢ်ကစီၣ်ဆူၣ်ဒီးကသ့ၣ်ညါဝဲဒၣ်လံနၤ, ဘၣ်ဃးဒီး ဇော်မင်းထွန်း အဝဲဒၣ်ကတိၤဝဲဒၣ်လိၤလိၤဆူ ပယီၤသုးလၢအဟဲက့ၤဟ့ၣ်လီၤသးဖဲသုးက့လွံၢ် တၢ်ဒုးဖဲအပူၤကွံာ်မဟါတဟါန့ၣ်လီၤ. တၢ်ဂ့ၢ်တၢ်ကျိၤတခါန့ၣ်ဒီး တၢ်ကစီၣ်န့ၣ်ကွဲးဝဲဒၣ်အခိၣ်တီတဲဝဲ တၢ်ထီၣ်မၤန့ၢ်ကွံာ်ဝ့ၢ်မိဒီး တၢ်ဒုးအပူၤ ပယီၤသုးလၢအဟဲက့ၤဟ့ၣ်လီၤကွံာ်အသးတဖၣ်အဂီၢ် တၢ်ကတိၤဟ့ၣ်ယုၢ်လုၢ်ဒိၣ်ပှ့ၤဒိၣ်ဟဲလၢ ဇော်မင်းထွန်း အဝဲန့ၣ်မ့ၢ်ဝဲဒၣ် ဇော်မင်းထွန်း ကတိၤဟ့ၣ်ယုၢ်ဝဲဒၣ် အပှၤသုးဖိလၢအဟဲက့ၤဟ့ၣ်လီၤသးလၢကညီသုးပာ်ဖှိၣ်သ့ၣ်တဖၣ်အစုပူၤ, တၢ်ကစီၣ်တခါအံၤန့ၣ်ဒီး ပှၤလၢအပာ်ဖျါထီၣ်တၢ်န့ၣ် Burma TV View ကွဲးလီၤဝဲဒၣ်ဖဲ 15 11 2025 အံၤန့ၣ်လီၤ. တၢ်ကစီၣ်တခါန့ၣ် ကွဲးဝဲတထီလၢကဆီဘၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တနီသရံၣ်ကီၢ်ဒိၣ် ဝ့ၢ်မိဒီးသုးကလၢၤ ဒီးပၢၤကီၢ်သုးကလၢၤတဖၣ် တၢ်ပၢၢ်ဆၢသုးတဖၣ်လဲၤထီၣ်မၤန့ၢ်ကွံာ်ဝဲအခါ ပယီၤသုးလၢအဟဲက့ၤဟ့ၣ်လီၤအသး ဒီးတူၢ်ဃာ်အသးလၢတၢ်ဒုးခဲလၢာ်အဂၤ 40 ဘျဲၣ် တၢ်ဖီၣ်န့ၢ်အီၤန့ၣ်လီၤ. ဘၣ်ဃးဒီးအဝဲသ့ၣ်အဂ့ၢ်န့ၣ် ပယီၤသုးမုၢ်ဒိၣ် တၢ်ကတိၤဆၢက့ၤတၢ်ကစီၣ်အပှၤကတိၤတၢ်ပၢ လၢအမ့ၢ်သုးခိၣ်ဇော်မင်းထွန်းစံးဝဲ တၢ်တခါပကဘၣ်ပာ်သူၣ်ပာ်သးတစဲးဖိ ကဲ ဇော်မင်းထွန်းတဲဝဲဒၣ်ကကးအံၤ ပှၤတရၢအံၤ လၢအဝဲသ့ၣ်တကျၢၤအဃိ အဝဲသ့ၣ်ဘၣ်တူၢ်ဝဲဝဲလီၤ. တဘၣ်ဃးဒီးသုးမုၢ်ဒိၣ်နီတစဲးဘၣ်. အဝဲသ့ၣ်မ့ၢ်မၤပိာ်ထွဲဒ်သုးမုၢ်ဒိၣ်တၢ်သိၣ်တၢ်သီတၢ်ဘျၢအသိးန့ၣ် တမ့ၢ်လၢအဝဲသ့ၣ်ကဘၣ်တၢ်ဖီၣ်အီၤလၢဒုၣ်ဒါဒ်အံၤဘၣ်. အဝဲသ့ၣ်အသုးကလၢၤန့ၣ် လၢအဝဲသ့ၣ်အသးအဂံၢ်အဘါကအိၣ်အဂီၢ်, ဒီးသုးကလၢၤကအိၣ်ဂၢၢ်ဆိးကျၢၤအဂီၢ် ပကွဲးဃာ်န့ၢ်အီၤလံာ်လီၤ. လံာ်န့ၣ်ကွဲးဝဲဒၣ်ကကးအံၤ တဲဝဲဒၣ် ငါမသိ ငါစခါ မကျစရ တၢ်ခါပယီၤကျိာ်နီၤ ဝံသးစူၤပှၤ အဝဲပှၤကွဲးန့ၢ်ယၤတဂၤ ယဘၣ်စံးဘျုးအီၤဖးဒိၣ်ညါနီၤ ပယီၤကျိာ်အသီၣ်န့ၣ်ဒီး အဝဲကွဲးသီၣ်န့ၢ်က့ၤယၤလၢပှၤကညီအကျိာ် ငါမသိ ငါစခါ မကျစရ အခီပညီန့ၣ် တဲဝဲဒၣ် ယမ့ၢ်တသံဘၣ်န့ၣ် ယသုးကလၢၤတဘၣ်လီၤဘၣ်. ဒီးအဟးကွဲးလီၤလံာ်တကုမးအသုးကလၢၤကန့ၣ်ပူၤမး ယထံၣ်ဘၣ် ကတၢၢ်ကတၢၢ်ဒီး ပဲတ့ၢ်မ့ၢ်ဝဲဒၣ်လံာ်မဲာ်ဖျၢၣ် အိၣ်တ့ၢ်မ့ၢ်လၢတၢ်ကပၤကန့ၣ်ထီဘိ ဆိကလံလံညါနာ်က့ ယလဲၤဒိတၢ်ဂီၤ အလံာ်မဲာ်ဖျၢၣ်ကွဲးမၤဃာ်ဝဲဒၣ်ကန့ၣ်က့ၤမး အဝဲန့ၣ် အခီပညီတဲဝဲဒၣ် ယမ့ၢ်တသံဘၣ်န့ၣ် ယသုးကလၢၤတဘၣ်လီၤဘၣ်. ငါမသိ ငါစခါ မကျစရ တဲဝဲဒၣ်. အဃိန့ၣ်ဒီး ကွဲးကဒီးတၢ်ကွဲးအံၤ ပကွဲးဃာ်ဒ်သိးအဝဲသ့ၣ်ကလူၤပိာ်မၤထွဲဝဲအဂီၢ်န့ၣ်လီၤ. အနၤ တၢ်သံဒီးပှၤသ့ၣ်ညါက့ၤ တၢ်ဘၣ်ဒိဘၣ်ထံးဒီးပှၤသ့ၣ်ညါက့ၤ နမၤလၢငါမသိ ငါစခါ မကျစရတခါန့ၣ်ဒုး ယဆိကမိၣ်သးလၢတၢ်အမိၢ်တလိၤဘၣ် နတယၤတၢ်လီၤ. နမၢပၠးကွၢ်စီၤမ့ထိဟဲခးတၢ်လၢကစၢ်ကီၢ်သူလ့ၤလဲၤထီၣ်ခးအီၤ အမိၢ်မ့ၢ်တလိၤဘၣ် နာ်က့နစီၤမ့ထိတၢၢ်က့ၤလီၤ ယတဲနၤ ဘၣ်တဘၣ်တၢၢ်ဆိလၢပှၤမဲာ်ညါဒံး ပှၤဝဲန့ၣ် တၢ်တဲဒၣ်တၢ်ဒိသူၣ်ဒိသးတအိၣ် ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် တလူၤပိာ်မၤထွဲဝဲအဃိဒီးတူၢ်ဃာ် အအံၤမး စှၤဒံး လၢအဝဲသ့ၣ်ကဘၣ်တူၢ်ဝဲခီ အဝဲသ့ၣ်မ့ၢ်တအိၣ်နာ်က့ တဘၣ်တၢ်နီတမံၤဘၣ်. ပဖီၣ်ဃာ်ပီၣ်တၢ်အိၣ်ဒီဒူၣ်, ပမၤပှဲၤက့ၤလၢအဝဲသ့ၣ်အလီၢ်သ့လီၤ. ပှၤသးပှၢ်သံ သူအီၣ်စွဲအီၣ်တသ့ဒ်သိးအံၤတဖၣ်, ပှၤသးပှၢ် ပှၤတဲဆါပှၤသုးဖိဖးန့ၣ် ကိးဝဲဒၣ်လၢပှၤသးပှၢ်သံ တဲဝဲဒၣ် သူအီၣ်စွဲအီၣ်တသ့ဒ်အံၤဘၣ်သ့ၣ်တဖၣ် လၢ မ့ၢ်ဃၢဟံၣ်တဲဝဲဒၣ်, နကနၣ်ကွၢ်န့ၣ် အခီပညီန့ၣ်ဒီးတဲဝဲဒၣ် ပယီၤအကဲဝဲဒၣ်တၢ်ဆိၣ်တခါ ငါလုံးမသး တဲဝဲဒၣ်, အတဲဝဲခီခီ အဆိၣ်ဝဲခီခီ စီၤမ့ထိန့ၣ်, ဝံၤဘျီန့ၣ် တဲဝဲဒၣ်သုမဲာ်သၣ် ယတအဲၣ်ဒိးထံၣ်ဘၣ်, သုးမုၢ်ဒိၣ်အသးတအိၣ်လၢသုပူၤ, သုတသ့စွဲ တသ့ဒ်သိးသုတဖၣ်အံၤ, သုလုၢ်သုပှ့ၤတအိၣ်နီတမံၤဘၣ်. သုသံမ့ၢ်တဘူၣ်ဒီး လၢအခီၣ်ထံးခါ ဃ့ဖျိးကွံာ်သၢ, သုအိၣ်မူဒံးနာ်က့ လၢပဂီၢ်အရ့တဒိၣ်ဘၣ်. တၢ်စုကဝဲၤလၢပှၤမၤန့ၢ်တဖၣ် အလုၢ်အပှ့ၤဒိၣ်န့ၢ်ဒံးသုအဘျီလၢအကယၤညါ မ့ၢ်သုသ့ၣ်ညါဧါန့ၣ် ဇော်မင်းထွန်း လၢတၢ်သူၣ်ထီၣ်သးဟ့အပူၤ ကတိၤဆိၣ်ထုဝဲအပှၤသ့ၣ်တဖၣ်ဒ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ယဆိကမိၣ်သး ဇော်မင်းထွန်း အဝဲအကတူၢ်ဘၣ်တၢ်ဖးန့ၣ်နီၤ ဘၣ်ဃးဒီးတၢ်တဘျီညါအံၤ ပတီၢ်တုၤခီပညီန့ၣ်ဒီး မ့ၢ်တဲဒ်သိးဒီးပှၤမုၢ်ဆ့ၣ်မုၢ်ဂီၤတၢ်ကတိၤန့ၣ်ဒီး သုတကျိၤဘျုး သုတကျိၤစၢၤဘၣ် သုသးပှၢ်သံ သုအီၣ်လၢာ်ကလီခီလီၤမ့ၢ်လီၤ. သုသးသမူန့ၣ် တလိၣ်တဲလၢၤဘၣ် ကျိချံလၢဘၣ်တၢ်မၤန့ၢ်ဝဲသ့ၣ်တဖၣ်န့ၣ် အလုၢ်အပှ့ၤဒိၣ်န့ၢ်သုသးသမူဒံး အခီပညီန့ၣ် ဆိဝဲဒၣ်လၢဝဲဒၣ်ခဲလၢာ်ခဲဆ့န့ၣ်သုန့ၣ် အဃိသတးန့ၣ်ဒီး အဝဲန့ၣ်မ့ၢ်ဝဲဒၣ် ဇော်မင်းထွန်း အတၢ်တူၢ်ဘၣ်ဒိၣ်ဒိၣ်မုၢ်မုၢ် ဝံၤဘျီန့ၣ်ဒီး ပုၢ်ထီၣ်ယွၤလီၤက့ၤဝဲဒၣ်လၢတၢ်စံးတၢ်ကတိၤသ့ၣ်တဖၣ် သူဝဲဒၣ်တၢ်စံးတၢ်ကတိၤသ့ၣ်တဖၣ် ဟဲထီၣ်ဝဲဒၣ် ကိးမံၤကိးမျိုး လၢတၢ်ဆိၣ်လၢတၢ်ထုသ့ၣ်တဖၣ်န့ၣ်လီၤ. အဝဲန့ၣ်ဒီးယဆိကမိၣ်သး ပယီၤဖိလၢအဟဲက့ၤဟ့ၣ်လီၤသးသ့ၣ်တဖၣ်ဒုး ကနၢ်ဟူဘၣ်ဝဲဒၣ်လံ ဇော်မင်းထွန်း အတၢ်ကတိၤတဘျီညါအံၤ တယာ်ဝဲဒၣ်ဘၣ်လီၤ. အဝဲန့ၣ် အခိၣ်အနၢ်လၢ ဘၣ်တၢ်ပာ်ထီၣ်အီၤ လၢဘၣ်တၢ် ပကတဲကလဲၣ်ဃီလဲၣ် ပာ်ထီၣ်အီၤလီၤလးလၢကဘၣ်မ့ၢ်ပှၤကတိၤတၢ်ပၢတဂၤ အတၢ်စံးတၢ်ကတိၤအပတီၢ်မ့ၢ်အိၣ်ကကါအံၤန့ၣ်ဒုး နတလိၣ်တဲလၢၤဘၣ် ဖးနးညါ အဝဲန့ၣ်ဒီး ပာ်ဖျါဒုးသ့ၣ်ညါညီတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.